ဒီပုၢ်ဒီဝဲၢ်ကိးဒံကိးနီၢ်ဒဲး သုအိၣ်ဆူၣ်အိၣ်ချ့လီၤမ့ၢ်ဧါ. တနံၤညါအံၤ ပစံးဘျုးဘၣ်ကစၢ်ယွၤအဒိၣ်မးလၢပန့ၢ်ဘၣ်တၢ်ခွဲးကယာ်ဘၣ် လၢပကမၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိ, မ်ပဝဲဒၣ်ယွၤအဖိမုၣ်ဖိခွါကိးဒံကိးနီၢ်ဒဲး ပစံးသကိးကစၢ်ယွၤတၢ်ဘျုးန့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီးသုဝဲဒၣ်ယွၤအဖိမုၣ်ဖိခွါကိးဒံကိးနီၢ်ဒဲး လၢသုဟံးန့ၢ်တၢ်ဆၢကတီၢ်လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤအဃိ, မ်ယွၤဆိၣ်ဂ့ၤသုကိးဒံကိးနီၢ်ဒဲးတက့ၢ်. ဒီးတချုးလၢပမၤလိဒံးကစၢ်ယွၤအကလုၢ်ကထါဘၣ်ဒီး ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ဖိခွါသ့ၣ်တဖၣ် ပကမၤလိနကလုၢ်ကထါတၢ်မ့ၢ်တၢ်တီအစီဆှံသ့ၣ်တဖၣ်န့ၣ်လီၤ. အိးထီၣ်ပသး ဒ်သိးပကနၢ်ပၢၢ်မၤစၢၤပှၤ ဒ်သိးပကမူထွဲ ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးထီၣ်ဖိခွါယ့ၣ်ၡူးခရံာ်မ့ၢ်ပၢ်ကစၢ်ယွၤလၢမူခိၣ်, အၤမ့ၣ်. ဒီးဒ်ပတဲတ့ၢ်အသိးန့ၣ်လီၤ. ပကမၤလိဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအစီဆှံတခါန့ၣ်လီၤ. ဒီးလၢကီၢ်အမဲရကၤအပူၤအံၤ ဖဲလါအ့ဖြ့ၣ်ထီၣ်အခီၣ်ထံးတနွံန့ၣ်ဒီး ဘၣ်တၢ်ပာ်ပနီၣ်ဒ်အမ့ၢ်ခရံာ်ဂဲၤဆၢထၢၣ်သမူထီၣ်က့ၤအနွံန့ၣ်လီၤ. ဒီးကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤ လၢပဝဲဒၣ်ပှၤစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. အဃိဒီးကစၢ်ယွၤအကလုၢ်ကထါလၢပကမၤလိအီၤတနံၤညါအံၤန့ၣ်ဒီး ဘၣ်ထွဲဝဲဒၣ်ဒီးကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်အကျိၤန့ၣ်လီၤ. ဒီးတချုးလၢပမၤလိဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအစီဆှံအဝဲအံၤဒီး ယအဲၣ်ဒိးတဲပၠးသုလၢတၢ်ဂ့ၢ်တခါန့ၣ်လီၤ. ဖဲ 1980 နံၣ်န့ၣ် ပှၤလၢအခူၣ်ထီၣ်ဝဲဒၣ်တၢ်လၢပျၢၤသ့ၣ်တဖၣ် အဝဲသ့ၣ်တဲဝဲဒၣ်လၢအထံၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အသွၣ်ခိၣ်န့ၣ်လီၤ. အါန့ၢ်အန့ၣ် တဲစ့ၢ်ကီးဝဲဒၣ်လၢ တၢ်လီၢ်လၢအထံၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အသွၣ်ခိၣ်န့ၣ်ဒီး ထံၣ်စ့ၢ်ကီးဝဲဒၣ်လၢ ပှၤအမံၤအိၣ်ဝဲဒၣ် ဖဲန့ၣ်ဒ်အမ့ၢ်ကစၢ်ယ့ၣ်ၡူးခရံာ်အမါ ကစၢ်ယ့ၣ်ၡူးခရံာ်အဖိသ့ၣ်တဖၣ်န့ၣ်လီၤ. အဃိဒီးတၢ်သံကွၢ်လၢပဝဲဒၣ်ယွၤအဖိမုၣ်ဖိခွါအဂီၢ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အဃံမ့ၢ်ဘၣ်တၢ်ထံၣ်န့ၢ်အီၤဒီး နၤဒီးယၤပကမၤဒ်လဲၣ်. ဒီးပထံၣ်စ့ၢ်ကီးလၢလံာ်စီဆှံအပူၤ တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ဟ့ၣ်ဝဲဒၣ်ပှၤသုးဖိအစ့ ဒ်သိးဒီးအဝဲသ့ၣ်တဖၣ်ကနီၤလီၤဝဲဒၣ် တၢ်ဂ့ၢ်တၢ်ကျိၤလၢအကဘျံးကဘျၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ စိၤမုၢ်မဆါတနံၤညါအံၤ တၢ်ဂ့ၢ်အိၣ်ဝဲဒၣ်အါဒိၣ်မးလၢ အကလံၣ်န့ၢ်လီန့ၢ်ပှၤ ဒ်သိးအကမၤဟးဂီၤပတၢ်စူၢ်တၢ်နာ်သ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိဒီး တချုးလၢပမၤလိဒံးကစၢ်ယွၤအကလုၢ်ကထါဒံးဘၣ်ဒီး ယကဖးဒၣ်လံာ်စီဆှံစှၤဆၢန့ၣ်လီၤ. 1 ကရံၣ်တုၤအဆၢဒိၣ် 10 အဆၢဖိ 4 တုၤလၢ 9, ဒီးလၢအဘၣ်တၢ်ခူၣ်လီၤကွံာ်အီၤ, ဒီးလၢသၢနံၤန့ၣ် ဂဲၤဆၢထၢၣ်က့ၤ ဒ်တၢ်ကွဲးအသိးန့ၣ်လီၤ. ဒီးလၢစီၤက့ဖးထံၣ်ဘၣ်အီၤ, ဒီးလၢခံက့ၤပှၤ 12 ဂၤ, လၢခံက့ၤဒီးပှၤပုၢ်ဝဲၢ် 500 အဘျဲၣ်ထံၣ်ဘၣ်အီၤတစုဃီလီၤ. အဝဲသ့ၣ်တဖၣ်မံသပ့ၤလံတနီၤလံ, ဘၣ်ဆၣ်ဒီးအိၣ်ဒံးဝဲတုၤခဲကနံၣ်အံၤအါတက့ၢ်လီၤ. လၢခံက့ၤဒီးစီၤယၤကိာ်ထံၣ်ဘၣ်အီၤ, လၢခံက့ၤဒီးပှၤတၢ်မၢဖိခဲလၢာ်, ဒီးလၢခံကတၢၢ်ယဲဒၣ်အံၤ, ဒ်ပှၤလၢအမုၢ်အလါတဘၣ်ဘၣ်ဒီး အိၣ်ဖျဲၣ်အသိးန့ၣ် ယထံၣ်စ့ၢ်ကီးအီၤယဲဒၣ်လီၤ. အဃိဒီးလံာ်စီဆှံတၢ်မ့ၢ်တၢ်တီပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်သံသၢသီ ဒီးသမူထီၣ်က့ၤန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဒ်သိးတၢ်သုတလံၣ်န့ၢ်လီပှၤတဂ့ၤအဂီၢ်, မ်ပဝဲဒၣ်ကိးဒံကိးနီၢ်ဂၤဒဲး ပမၤလိ ဒီးပကဖးသကိးလံာ်စီဆှံလၢအမ့ၢ်ယွၤအကလုၢ်ကထါန့ၣ်တက့ၢ်. ဒီးခဲအံၤပကလဲၤဆူပတၢ်မၤလိကစၢ်ယွၤအကလုၢ်ကထါန့ၣ်လီၤ. ဒီးကစၢ်ယွၤအကလုၢ်ကထါလၢတနံၤညါအံၤ ပကမၤလိဘၣ်ဃးဒီးခရံာ်ဂဲၤဆၢထၢၣ်သမူထီၣ်က့ၤအခိၣ်တီန့ၣ် ဒ်ပထံၣ်ဘၣ်ဖဲအံၤအသိးန့ၣ်လီၤ. တအိၣ်ဖဲအံၤလၢၤဘၣ်. ဒီးလၢပကမၤလိဝဲဒၣ်တၢ်ဂ့ၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအံၤန့ၣ် ယပာ်လီၤဝဲဒၣ်တၢ်မၤလိလွံၢ်ပတီၢ်န့ၣ်လီၤ. တၢတပတီၢ်လၢအမ့ၢ်ဝဲဒၣ် ကစၢ်ယွၤတ့လီၤပှၤကညီအတၢ်ပညိၣ်န့ၣ်လီၤ. ဒီးခံပတီၢ်တပတီၢ်မ့ၢ်ဝဲဒၣ် ပှၤကညီလီၤကမၣ်တၢ်န့ၣ်လီၤ. ဒီးသၢပတီၢ်တပတီၢ်မ့ၢ်ဝဲဒၣ် ကစၢ်ယွၤဒုးအိၣ်ထီၣ်က့ၤတၢ်ရ့လိာ်မုာ်လိာ်လၢပှၤကညီဒီးကစၢ်ယွၤအဘၢၣ်စၢၤန့ၣ်လီၤ. ဒီးလွံၢ်ပတီၢ်တပတီၢ်န့ၣ် မ့ၢ်ဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်အကျိၤန့ၣ်လီၤ. မ်ပကကွၢ်သကိးတက့ၢ်. တၢ, ယွၤတ့လီၤပှၤကညီအတၢ်ပညိၣ်. ဒ်တၢ်ကတိၤဖုၣ်ကိာ်ဖဲအံၤတဲဝဲအသိး, ယွၤတ့လီၤပှၤကညီအတၢ်ပညိၣ်မ့ၢ်ဒ်သိးအကဒိကနၣ်အီၤ, ဒီးသးခုသူသကိးတၢ်ဆၢကတီၢ်ဒီးအဝဲသ့ၣ်အဂီၢ်န့ၣ်လီၤ. လံာ်စီဆှံ 1 မိၤၡ့အဆၢဒိၣ် 3 အဆၢဖိ 8 တုၤလၢ 9, ဒီးနၢ်ဟူကစၢ်ယွၤအကလုၢ်ဟဲလၢတၤသၣ်အလီၢ်, လၢမုၢ်ခုၣ်လီၤအကတီၢ်, ဒီးပိာ်ခွါဒီးအမါပာ်သဒၢအသးလၢကစၢ်ယွၤအမဲာ်, လၢသ့ၣ်ကျါလၢတၤသၣ်အလီၢ်အသးကံၢ်ပူၤန့ၣ်လီၤ. ဒီးကစၢ်ယွၤကိးထီၣ်ပိာ်ခွါ, ဒီးစံးဘၣ်အီၤ, နအိၣ်ဖဲလဲၣ်ခီလဲၣ်. ဒီးဒ်လံာ်စီဆှံဒုးထံၣ်ပှၤဖဲအံၤအသိး, တၢ်ဆၢကတီၢ်ဖဲကစၢ်ယွၤတ့လီၤဝဲဒၣ်နီၢ်အံၤအုဒီးစီၤအၤဒၣ်ဝံၤအလီၢ်ခံန့ၣ်ဒီး, အိၣ်ဖျါဝဲဒၣ်လၢကစၢ်ယွၤန့ၣ် ဟဲဟးအိၣ်သကိးအဝဲသ့ၣ်န့ၣ်လီၤ. လၢတၢ်န့ၣ်အဃိဖျါဝဲဒၣ်လၢကစၢ်ယွၤအံၤ, ဖဲအတ့လီၤပှၤကညီဝံၤအလီၢ်ခံန့ၣ်, အဲၣ်ဒိးကတိၤသကိးတၢ်ဒီးအဝဲသ့ၣ်, အဲၣ်ဒိးရ့လိာ်မုာ်လိာ်ဘၣ်ထွဲဒီးအဝဲသ့ၣ်န့ၣ်လီၤ. ခံထံၣ်တထံၣ်, ပှၤကညီမၤကမၣ်တၢ်. ဒီးဒ်တၢ်ကတိၤဖုၣ်ကိာ်ဖဲအံၤတဲဝဲအသိးန့ၣ်လီၤ. ပှၤကညီတဒိကနၣ်ကစၢ်ယွၤအကလုၢ်ခီဖျိအီၣ်တၢ်လၢအတကြၢးအီၣ်ဝဲအဃိ, ပှၤကညီဒီးကစၢ်ယွၤအတၢ်ဘၣ်ထွဲလိာ်အသး ဟးဂီၤကွံာ်ဝဲဒၣ်န့ၣ်လီၤ. ခီဖျိတၢ်အီၣ်တမီအဃိ, နီၢ်အံၤအုဒီးစီၤအၤဒၣ်ဘၣ်တူၢ်တၢ်လၢအတၢ်အိၣ်မူအပူၤဒီတစိၤန့ၣ်လီၤ. လံာ်စီဆှံ 1 မိၤၡ့အဆၢဒိၣ် 3 အဆၢဖိ 23, ဒီးကစၢ်ယွၤဒုးဟးထီၣ်ကွံာ်အီၤလၢဟ့ၣ်ဒ့ၣ်တၤသၣ်အလီၢ်, ဒ်သိးအကမၤဟီၣ်ခိၣ်လၢတၢ်ဟံးထီၣ်အီၤလၢအပူၤလီၤ. ဒီးဒ်ကစၢ်ယွၤအကလုၢ်ကထါဖျါဖဲအံၤအသိးန့ၣ်လီၤ. တၢ်ဆၢကတီၢ်ဖဲပှၤကညီတဒိကနၣ်ကစၢ်ယွၤဝံၤအလီၢ်ခံန့ၣ်ဒီး, ကစၢ်ယွၤနီတကွံာ်ဝဲဒၣ် နီၢ်အံၤအုဒီးစီၤအၤဒၣ်လၢဟ့ၣ်ဒ့ၣ်တၤသၣ်အလီၢ်, ဒ်သိးအကမၤဟီၣ်ခိၣ်အတၢ်မၤန့ၣ်လီၤ. အဃိဒီးတုၤမ့ၢ်ပှၤကညီဟးထီၣ်ကွံာ်လၢဟ့ၣ်ဒ့ၣ်တၤသၣ်လီၢ်အချၢန့ၣ်ဒီး, ပှၤကညီဒီးကစၢ်ယွၤအတၢ်ဆဲးကျိးလိာ်အသး, ပှၤကညီဒီးကစၢ်ယွၤအတၢ်ရ့လိာ်မုာ်လိာ်အသးန့ၣ် အဆၢသီၣ်တဲာ်ဝဲဒၣ်န့ၣ်လီၤ. သၢထံၣ်တထံၣ်, ဒုးအိၣ်ထီၣ်က့ၤတၢ်ဘၣ်ထွဲ. ဒီးဒ်တၢ်ကတိၤဖုၣ်ကိာ်ဖဲအံၤ တဲဝဲအသိးန့ၣ်လီၤ. လၢတၢ်ကသူၣ်ထီၣ်က့ၤပှၤကညီဒီးကစၢ်ယွၤအတၢ်ရ့လိာ်သးအဂီၢ်, ကျဲအိၣ်ထဲတဘိလၢကစၢ်ယ့ၣ်ၡူးခရံာ်ကဘၣ်ထီၣ်လၢထူၣ်စုညါအလိၤလီၤ. မ်တၢ်လၢနအီၣ်အီၤ ဒုးထီၣ်ယ့ၣ်ၡူးလၢသ့ၣ်ဖျၢၣ်ထူၣ်စုညါအလိၤလၢၤတဂ့ၤ. လံာ်စီဆှံ ရိမ့ၤအဆၢဒိၣ် 6 အဆၢဖိ 23, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ဒီးဒ်လံာ်စီဆှံဖဲအံၤတဲဝဲဒၣ်အသိးန့ၣ်လီၤ. ခီဖျိလၢပှၤကညီလီၤကမၣ်တၢ်, ခီဖျိလၢပှၤကညီအတၢ်ဆဲးကျိးလိာ်အသး, ခီဖျိလၢပှၤကညီအတၢ်ဘၣ်ထွဲလိာ်အသးဒီးကစၢ်ယွၤသီၣ်တဲာ်ကွံာ်ဝဲဒၣ်အဃိ, ဒ်သိးတၢ်ရ့လိာ်တခါအံၤ, ဒ်သိးဒီးတၢ်ဘၣ်ထွဲလိာ်သးတခါအံၤ ကဟဲအိၣ်ထီၣ်က့ၤအဂီၢ်, ကစၢ်ခရံာ်ဘၣ်ထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ဒီးခီဖျိလၢကစၢ်ခရံာ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤအဃိ, ပှၤကညီဒီးကစၢ်ယွၤအတၢ်ဘၣ်ထွဲဟဲအိၣ်ထီၣ်က့ၤဝဲဒၣ် ခီဖျိလၢယ့ၣ်ၡူးခရံာ်အဃိန့ၣ်လီၤ. လွံၢ်ထံၣ်တထံၣ်, ယ့ၣ်ၡူးသမူထီၣ်က့ၤ, ဒ်တၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, ယ့ၣ်ၡူးထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် မ့ၢ်တၢ်လၢအရ့ဒိၣ်လီၤ. ဘၣ်ဆၣ်ယ့ၣ်ၡူးသမူထီၣ်က့ၤန့ၣ် မ့ၢ်တၢ်လၢအရ့ဒိၣ်တက့ၢ်လီၤ. တၢ်လဲၤခီဖျိန့ၣ် မ့ၢ်တၢ်လၢအရ့ဒိၣ်ကစီဒီလီၤ. ဘၣ်ဆၣ်တၢ်မၤနၢၤန့ၣ် မ့ၢ်တၢ်လၢအရ့ဒိၣ်တက့ၢ်န့ၣ်လီၤ. လံာ်စီဆှံ 1 ကရံၣ်သူးအဆၢဒိၣ် 15 အဆၢဖိ 14, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. အဃိဒီးပထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤ မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ဒီးပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အံၤ တဒိးသန့ၤထီၣ်အသးလၢပတၢ်တူၢ်ဘၣ် လၢဘၣ်တၢ်ကိးလၢ feeling ဘၣ်. ဒိးသန့ၤထီၣ်အသးလၢတၢ်ဂ့ၢ်အမ့ၢ်အတီန့ၣ်လီၤ. ဘၣ်မနုၤအဃိစီၤပီလူးတဲဝဲဒၣ်လၢ မ့တမ့ၢ်လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်က့ၤဘၣ်ဒီး ပတၢ်စူၢ်တၢ်နာ်အံၤ, ဒီးပတၢ်စံၣ်တဲၤတဲလီၤအံၤ မ့ၢ်တၢ်ကလီကလီန့ၣ်လဲၣ်. ခီဖျိလၢတၢ်ဂ့ၢ်အမ့ၢ်အတီ ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်သံသၢသီ ဒီးဂဲၤဆၢထၢၣ်သမူထီၣ်က့ၤသပှၢ်ကတၢၢ်န့ၣ်လီၤ. တၢ်ကစီၣ်, တၢ်ဂ့ၢ်တၢ်ကျိၤ မ့ၢ်ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်တသမူထီၣ်က့ၤဘၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢအတမ့ၢ်တတီသ့ၣ်တဖၣ်န့ၣ်လီၤ. ဒီးလံာ်စီဆှံခံဆၢတဆၢ, ယိၤဟၣ်အဆၢဒိၣ် 11 အဆၢဖိ 15, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဒီးဒ်ကစၢ်ယ့ၣ်ၡူးခရံာ်တဲဝဲဒၣ်ဖဲအံၤအသိးန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤအကစၢ်န့ၣ်လီၤ. အဃိဒီးပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲး မ့ၢ်သံဝဲဒၣ်တချုးလၢကစၢ်ယ့ၣ်ၡူးခရံာ်ဟဲက့ၤဒံးဘၣ်ဒီး တုၤမ့ၢ်ကစၢ်ယ့ၣ်ၡူးခရံာ်ဟဲက့ၤန့ၣ် ကစၢ်ယ့ၣ်ၡူးခရံာ်ကမၤသမူထီၣ်က့ၤအီၤန့ၣ်လီၤ. ဒီးပှၤလၢအအိၣ်မူသးဝးဒံးဖဲကစၢ်ယ့ၣ်ၡူးခရံာ်ဟဲက့ၤအဆၢကတီၢ်သ့ၣ်တဖၣ် ကစၢ်ယ့ၣ်ၡူးခရံာ်ကလဲလိာ်ကွံာ်အနီၢ်ခိ ဒီးဖဲန့ၣ်ပကထံၣ်လိာ်ကစၢ်ယ့ၣ်ၡူးခရံာ်န့ၣ်လီၤ. လံာ်စီဆှံသၢဆၢတဆၢ, မၢ်ကူးအဆၢဒိၣ် 16 အဆၢဖိ 6, ဒီးအဝဲစံးဘၣ်အီၤ, သုတကမၢကမၣ်တဂ့ၤ. သုဃုပှၤနစၤရ့းဖိယ့ၣ်ၡူးလၢပှၤပျၢ်ထီၣ်လၢထူၣ်စုညါအလိၤလီၤ. ဂဲၤဆၢထၢၣ်က့ၤလံဝဲလံ. တအိၣ်ဖဲအံၤဘၣ်. အဃိဒီးဒ်ယတဲတ့ၢ်မုၢ်ကီၢ်အသိးန့ၣ်လီၤ. ပှၤလၢအဃုခူၣ်က့ၤဝဲဒၣ်တၢ်လၢပျၢၤသ့ၣ်တဖၣ် တဲဝဲဒၣ်လၢအထံၣ်န့ၢ်ကစၢ်ယ့ၣ်ၡူးခရံာ်အသွၣ်ခိၣ်, တဲဝဲဒၣ်လၢအထံၣ်န့ၢ်ကစၢ်ယ့ၣ်ၡူးခရံာ်အဃံ, ဒီးအါန့ၢ်အန့ၣ် အဝဲသ့ၣ်တဲစ့ၢ်ကီးဝဲလၢ အထံၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် အိၣ်ဒီးအမါ အိၣ်ဒီးအဖိ, အါန့ၢ်အန့ၣ် အဝဲတဲစ့ၢ်ကီးဝဲဒၣ်လၢ တၢ်လီၢ်လၢတၢ်ခူၣ်လီၤကစၢ်ယ့ၣ်ၡူးခရံာ်န့ၣ် ဖဲန့ၣ်တၢ်ခူၣ်လီၤစ့ၢ်ကီးဒီးကစၢ်ယ့ၣ်ၡူးခရံာ်အမါ ဒီးကစၢ်ယ့ၣ်ၡူးခရံာ်အဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့လံာ်စီဆှံတၢ်မ့ၢ်တၢ်တီကွဲးအသးလၢ ကစၢ်ယ့ၣ်ၡူးခရံာ်န့ၣ်အမါတအိၣ်ဘၣ်, ကစၢ်ယ့ၣ်ၡူးခရံာ်န့ၣ်အဖိတအိၣ်ဘၣ်, ကစၢ်ယ့ၣ်ၡူးခရံာ်န့ၣ်သံသၢသီဒီးသမူထီၣ်က့ၤဝဲန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး လံာ်စီဆှံဖဲအံၤအုၣ်အသးလၢ ဖဲကစၢ်ခရံာ်သံသၢသီဝံၤအလီၢ်ခံန့ၣ် ပိာ်မုၣ်သ့ၣ်တဖၣ် လဲၤဝဲဒၣ်ဆူတၢ်သွၣ်ခိၣ် ဒ်သိးဒီးကလဲၤဖှူဝဲဒၣ်ကစၢ်ယ့ၣ်ၡူးခရံာ်အစိၣ်န့ၣ်လၢသိန့ၣ်လီၤ. ဘၣ်ဆၣ်ကလူးစံးဘၣ်အီၤ, အဝဲဂဲၤဆၢထၢၣ်က့ၤလံ, တအိၣ်ဖဲအံၤလၢၤဘၣ်. အဃိန့ၣ်ဒီး ဒ်ပဝဲဒၣ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်နာ်ဝဲဒၣ်ကစၢ်ယွၤအကလုၢ်ကထါ လၢအမ့ၢ်လံာ်စီဆှံအံၤ ဒိးန့ၢ်တၢ်ဂုၤတၢ်ဂၤတက့ၢ်န့ၣ်လီၤ. ဒီးဘၣ်ထွဲဒီးကစၢ်ယ့ၣ်ၡူးခရံာ်သံသမူထီၣ်က့ၤအဂ့ၢ်အကျိၤဝဲအံၤန့ၣ် ပကဟံးန့ၢ်တၢ်မၤလိဒ်အံၤန့ၣ်လီၤ. တၢတထံၣ်, ဖဲပစူၢ်က့ၤနာ်က့ၤယ့ၣ်ၡူးခရံာ်ဝံၤအလီၢ်ခံ, ဒီးအိၣ်မူလၢဟီၣ်ခိၣ်အဆၢကတီၢ် ကစၢ်ယွၤအဲၣ်ဒိးရ့လိာ်မုာ်လိာ်သူသကိးတၢ်ဆၢကတီၢ်ဒီးပှၤန့ၣ်လီၤ. အဝဲအံၤမ့ၢ်တၢ်ကတိၤအမ့ၢ်အတီန့ၣ်လီၤ. ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ခီဖျိလၢကစၢ်ယွၤဒီးပှၤအဘၢၣ်စၢၤ တၢ်ထီၣ်တဲာ်တအိၣ်လၢၤအဃိ, ကစၢ်ယွၤအဲၣ်ဒိးရ့လိာ်အသးဒီးပှၤ သူသကိးတၢ်ဆၢကတီၢ်ဒီးပှၤန့ၣ်လီၤ. အဃိန့ၣ်ဒီး ဒီပုၢ်ဝဲၢ်မုၣ်ခွါပှၤစူၢ်က့ၤနာ်က့ၤတၢ်ကိးဒံကိးနီၢ်ဂၤဒဲးသ့ၣ်ဧၢ, သ့ၣ်ညါနဲဒၣ်လၢ နပၢ်ကစၢ်ယွၤ အဲၣ်ဒိးသူသကိးတၢ်ဆၢကတီၢ်ဒီးနၤန့ၣ်တက့ၢ်. မ်နဟ့ၣ်နတၢ်ဆၢကတီၢ်ဒီးအီၤ, ခီဖျိတၢ်ရ့လိာ်ဒီးအီၤ, တၢ်သူသကိးတၢ်ဆၢကတီၢ်ဒီးအီၤန့ၣ်တက့ၢ်. ခံထံၣ်တထံၣ်, တၢ်လၢပကဘၣ်သ့ၣ်ညါန့ၣ် ကစၢ်ယွၤစ့ၢ်ကီးအိၣ်ဒီးအတၢ်သိၣ်တၢ်သီ, တၢ်နဲၣ်ကျဲလၢပကဘၣ်လူၤထွဲမၤထွဲအီၤ, ဒ်သိးပကအိၣ်ဒီးတၢ်ပူၤတၢ်ဖျဲး, တၢ်ဘံၣ်တၢ်ဘၢ, ဒီးမုၢ်လၢ်သးခုဘၣ်လၢပတၢ်အိၣ်မူပူၤအဂီၢ်န့ၣ်လီၤ. ဒီးအဝဲအံၤမ့ၢ်စ့ၢ်ကီးတၢ်ကတိၤအမ့ၢ်အတီန့ၣ်လီၤ. ကစၢ်ယွၤစ့ၢ်ကီး အဝဲအိၣ်ဒီးအတၢ်သိၣ်တၢ်သီ, အိၣ်ဒီးအတၢ်နဲၣ်ကျဲ လၢအဖိမုၣ်ဖိခွါတဖၣ် ကဘၣ်မူထွဲမၤထွဲလူၤပိာ်ထွဲအီၤအဂီၢ်န့ၣ်လီၤ. ဘၣ်မနုၤအဃိ ကစၢ်ယွၤအိၣ်ဒီးအတၢ်သိၣ်တၢ်သီတၢ်နဲၣ်ကျဲသ့ၣ်တဖၣ်န့ၣ်လဲၣ်. မ့ၢ်ဒ်သိးအဖိမုၣ်ဖိခွါနၤဒီးယၤသ့ၣ်တဖၣ် ပကအိၣ်ဒီးတၢ်ပူၤတၢ်ဖျဲး, ပကအိၣ်ဒီးတၢ်ဘံၣ်တၢ်ဘၢ, ဒီးဒ်သိးဖဲပအိၣ်မူအဆၢကတီၢ် ပကသးခုဘၣ်လၢပတၢ်အိၣ်မူပူၤအဂီၢ်န့ၣ်လီၤ. သၢထံၣ်တထံၣ်, တဘျီဘျီတၢ်လံၣ်န့ၢ်လီန့ၢ်ပှၤ, ဒီးပမၤကမၣ်တၢ်, တဘျီဘျီပမၤတၢ်ဆၢတဲာ်လၢအတဂ့ၤတဖၣ်, ဒီးတဘျီဘျီပမၤတၢ်လၢပတကြၢးမၤတဖၣ်လီၤ. ဒီးတဘျီဘျီပတဒိကနၣ်ကစၢ်ယွၤဒီး ဟံးန့ၢ်အတၢ်ဟ့ၣ်ကူၣ်ဟ့ၣ်ဖးတဖၣ်ဘၣ်န့ၣ်လီၤ. ဒီးအဝဲအံၤမ့ၢ်စ့ၢ်ကီးတၢ်ကတိၤအမ့ၢ်အတီန့ၣ်လီၤ. တဘျီဘျီခီဖျိလၢတၢ်လံၣ်န့ၢ်လီန့ၢ်ပှၤအဃိ ပမၤကမၣ်တၢ်, ဒီးတဘျီဘျီပမၤဝဲဒၣ်တၢ်ဆၢတဲာ်လၢပတကြၢးမၤတဖၣ်, ဒီးတဘျီဘျီပတဒိကနၣ်ဝဲဒၣ် ကစၢ်ယွၤအတၢ်ဟ့ၣ်ကူၣ်ဟ့ၣ်ဖးအတၢ်ထုးစုနဲၣ်ကျဲသ့ၣ်တဖၣ်န့ၣ်ဘၣ်. ကစၢ်ယွၤတဲပှၤလၢ မၤတၢ်အဝဲအံၤတဂ့ၤ ဖိဧၢ, အီၣ်တၢ်အဝဲအံၤတဂ့ၤ ဖိဧၢ, ဆိကမိၣ်တၢ်အဝဲအံၤတဂ့ၤ ဖိဧၢ, ဘၣ်ဆၣ်အါဘျီလၢတၢ်လူၤဘၣ်ပသးန့ၣ်ဒီး ပမၤဝဲဒၣ်တၢ်လၢပတကြၢးမၤသ့ၣ်တဖၣ်န့ၣ်လီၤ. လွံၢ်ထံၣ်တထံၣ်, တၢ်ကတိၤဖဲအံၤတဲဝဲဒၣ် အါဘျီခီဖျိလၢပတၢ်ကမၣ် တၢ်လူၤဘၣ်ပသး ဒီးမၤတၢ်လၢအတကြၢးမၤတဖၣ်အဃိ ပကဘၣ်ကွၢ်ဆၢၣ်မဲာ်က့ၤ တၢ်လၢအပိာ်ထီၣ် တၢ်ကမၣ်အခံတဖၣ်န့ၣ်လီၤ. ဒီးအဝဲအံၤမ့ၢ်တၢ်ကတိၤအမ့ၢ်အတီန့ၣ်လီၤ. ဒ်နီၢ်အံၤအုဒီးစီၤအၤဒၣ် ဘၣ်ကွၢ်ဆၢၣ်မဲာ်က့ၤ တၢ်လၢအမၤကမၣ်ဝဲအဆၢအဃိ, အါဘျီပဝဲဒၣ်ယွၤအဖိမုၣ်ဖိခွါတဖၣ်စ့ၢ်ကီး ပကွၢ်ဆၢၣ်မဲာ်ဘၣ်က့ၤ တၢ်လၢပမၤကမၣ်အီၤတဖၣ်အဆၢန့ၣ်လီၤ. အဒိ တၢ်သိၣ်တၢ်သီစံးဝဲဒၣ်, မ့ၢ်အီသံးန့ၣ် မီသိလ့ၣ်တဂ့ၤ. ဒီးပမ့ၢ်အီသံး ဒီးပမ့ၢ်မီသိလ့ၣ်ဒီး ပၢၤကီၢ်မ့ၢ်ချုးန့ၢ်ပှၤဒီး ပသ့ၣ်ညါန့ၣ်လီၤ. ပဘၣ်ဟ့ၣ်ကျိၤစ့ဧိၤ အါဘျီ ဘၣ်တၢ်ထၢနုာ်ပှၤလၢဃိာ်ပူၤသ့ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်သိးပကအိၣ်ဆူၣ်အိၣ်ချ့အဂီၢ် ပကဘၣ်မၤဟူးဂဲၤန့ၢ်ပနီၢ်ခိ, ပကဘၣ်အီၣ်ဝဲဒၣ်တၢ်လၢပကြၢးအီၣ်သ့ၣ်တဖၣ်န့ၣ်လီၤ. ဒီးအါဘျီဖဲပလဲၤထံၣ်လိာ်ကသံၣ်သရၣ်န့ၣ်ဒီး အဝဲသ့ၣ်တဲစ့ၢ်ကီးပှၤ အီၣ်တၢ်အဝဲအံၤတဂ့ၤ, အီၣ်တၢ်ဆၢအါလၢက့ၤဆိတဂ့ၤ, ဟးဆှဲးတၢ်အီၣ်အဝဲအံၤ, ဟးဆှဲးတၢ်အီၣ်အဝဲန့ၣ် ဒ်သိးနကအိၣ်ဆူၣ်အိၣ်ချ့အဂီၢ်န့ၣ်တက့ၢ်. အဃိဒီးပမ့ၢ်ဟံးန့ၢ်ဝဲဒၣ်တၢ်ဟ့ၣ်ကူၣ်လၢအဂ့ၤ, ပမ့ၢ်မၤထွဲဝဲဒၣ်တၢ်နဲၣ်ကျဲလၢအဂ့ၤသ့ၣ်တဖၣ်န့ၣ်ဒီး ပတၢ်အိၣ်မူအပူၤ ပကအိၣ်ဆူၣ်အိၣ်ချ့ဘၣ်ပဝဲဒၣ်, ပကသူၣ်ခုသးခုဘၣ်ပဝဲဒၣ်န့ၣ်လီၤ. ဘၣ်ဆၣ် အါဘျီခီဖျိပမၤကမၣ်တၢ်, ခီဖျိပမၤတၢ်လၢပတကြၢးမၤအဃိ ပဘၣ်ကွၢ်ဆၢၣ်မဲာ်က့ၤ တၢ်လၢအပိာ်ထီၣ်အခံတဖၣ်န့ၣ်လီၤ. ယဲၢ်ထံၣ်တထံၣ်, ဘၣ်ဆၣ်သ့ၣ်ညါနဲလၢ နတၢ်စံၣ်စိၤတကတၢၢ်ဖဲန့ၣ်ဘၣ်. အိၣ်ဒံးတပတီၢ်လၢအမ့ၢ်တၢ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. မုၢ်ကိးဝဲတနံၤ တၢ်ဆူးတၢ်ဆါ, တၢ်မဲာ်ထံမဲာ်နိ, တၢ်သူၣ်ဖှီၣ်သးယာ်, တၢ်တဘၣ်လီၢ်ဘၣ်စးတဖၣ် နဃုအီၤလၢနတၢ်အိၣ်မူအပူၤတဘၣ်လၢၤဘၣ်. အဂ့ၢ်ဒ်အံၤ, ယွၤဟ့ၣ်နၤလၢတၢ်မၤနၢၤလံ, တအိၣ်ဖဲအံၤလၢၤဘၣ်. ဒ်ကစၢ်ယွၤ မၤမူထီၣ်က့ၤကစၢ်ယ့ၣ်ၡူးခရံာ်လၢတၢ်သံအသိးန့ၣ်ဒီး, နၤစ့ၢ်ကီး ဖဲနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဖဲနဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဖဲနဘၣ်ကွၢ်ဆၢၣ်မဲာ်ဒၣ်တၢ်တမုာ်တလၤ, ဖဲနဘၣ်ကွၢ်ဆၢၣ်မဲာ်ဒၣ်တၢ်တလၢတပှဲၤန့ၣ်, သ့ၣ်ညါနဲဒၣ်လၢ နတၢ်စံၣ်စိၤတကတၢၢ်ဖဲန့ၣ်ဒံးဘၣ်. ကစၢ်ယွၤကဟ့ၣ်နၤလၢတၢ်မၤနၢၤ, ဒ်ကစၢ်ယွၤဟ့ၣ်ကစၢ်ယ့ၣ်ၡူးခရံာ်လၢတၢ်မၤနၢၤ ခီဖျိတၢ်ဂဲၤဆၢထၢၣ်က့ၤလၢတၢ်သံန့ၣ်လီၤ. အဃိဒီးဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, ဖဲနလဲၤခီဖျိဘၣ်တၢ်ကီတၢ်ခဲ, ဖဲနလဲၤခီဖျိဘၣ်တၢ်ဆူးတၢ်ဆါ, ဖဲနလဲၤခီဖျိဘၣ်တၢ်မဲာ်ထံမဲာ်နိန့ၣ်, သ့ၣ်ညါနဲဒၣ်လၢ နကျဲတကတၢၢ်ဖဲန့ၣ်ဒံးဘၣ်. နတၢ်အိၣ်မူအကတၢၢ်တမ့ၢ်ဖဲန့ၣ်ဘၣ်. နတၢ်အိၣ်မူအကတၢၢ်န့ၣ်ဒီး မ့ၢ်ဝဲဒၣ်တၢ်ဂဲၤဆၢထၢၣ်က့ၤန့ၣ်လီၤ. မ့ၢ်ဝဲဒၣ်တၢ်မၤနၢၤန့ၣ်လီၤ. ဒ်ကစၢ်ယွၤဟ့ၣ်ကစၢ်ယ့ၣ်ၡူးခရံာ်လၢတၢ်မၤနၢၤအသိးန့ၣ်ဒီး, ပဝဲဒၣ်ယွၤအဖိမုၣ်ခွါလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ကစၢ်ယွၤဟ့ၣ်နၤတၢ်မၤနၢၤသ့ဝဲဒၣ်န့ၣ်လီၤ. ဒီးဒ်တၢ်ကတိၤဖဲအံၤတဲဝဲအသိးန့ၣ်လီၤ. မုၢ်ကအိၣ်ဝဲဒၣ်တနံၤ တၢ်ဆူးတၢ်ဆါလၢနဘၣ်ကွၢ်ဆၢၣ်မဲာ်ခဲအံၤသ့ၣ်တဖၣ် တအိၣ်လၢၤလၢနတၢ်အိၣ်မူအပူၤလၢၤဘၣ်. တၢ်သူၣ်ဖှီၣ်သးယာ်လၢနကွၢ်ဆၢၣ်မဲာ်အီၤခဲအံၤတဖၣ် မုၢ်တနံၤနဃုအီၤလၢနတၢ်အိၣ်မူအပူၤတဘၣ်လၢၤဘၣ်. တၢ်တဘၣ်လီၢ်ဘၣ်စး, တၢ်သူၣ်ဟ့သးဟ့, တၢ်သူၣ်ဒိၣ်သးဖျိးလၢခဲအံၤနကွၢ်ဆၢၣ်မဲာ်သ့ၣ်တဖၣ် မုၢ်တနံၤနဃုအီၤလၢနတၢ်အိၣ်မူအပူၤတဘၣ်လၢၤဘၣ်. အဂ့ၢ်ဒ်အံၤ, ယွၤဟ့ၣ်နၤလၢတၢ်မၤနၢၤန့ၣ်လီၤ. တၢ်ကတိၤလၢခံကတၢၢ်, နမ့ၢ်ဘၣ်သံဒၣ်လဲာ်သးတီဒီးယၤတက့ၢ်, ဒီးယကဟ့ၣ်လီၤနၤလၢတၢ်မူအခိၣ်တလုာ်န့ၣ်လီၤ. မ်ပကတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအသံတ့ၢ်လၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုန့ၣ်တက့ၢ်. မ်ယွၤဆိၣ်ဂ့ၤသုဝဲဒၣ်ကိးဒံကနီၢ်ဂၤဒဲးတက့ၢ်. အၤမ့ၣ်.